ကဲ, တဟါညါအံၤန့ၣ် ပကတဲသကိးတၢ်ဂ့ၢ်, ပကတဲသကိးတၢ်ဂ့ၢ် ပကပဲာ်ထံနီၤဖးသကိးနီၤ. ခဲအံၤန့ၣ် ဘၣ်ဃးလၢထံရူၢ်ကီၢ်သဲးန့ၣ် ပခိၣ်ပနၢ်သ့ၣ်တဖၣ်တဲလီၤတၢ်အါမး အဃိန့ၣ် ပကဘၣ်ပဲာ်ထံနီၤဖး ပဝဲကမျၢၢ်သ့ၣ်တဖၣ် ပအိၣ်ဖဲလဲၣ်ပာ်လဲၣ် ဘၣ်ဖဲလဲၣ်ပာ်လဲၣ် ပကဘၣ်တဲ, ပကဘၣ်တဲ, ပတတဲဘၣ်တသ့ဘၣ်. ဘၣ်မနုၤလဲၣ်, နကွၢ်လၢနအိၣ်နအိၣ်နလီၢ်န့ၣ် ကွၢ်နမိၣ်သးတဲ, တၢ်လၢတီနညိဝဲန့ၣ် အဝဲတဲဒၣ်န့ၣ် မၤတၢ်သးကါအံၤလီၤ. ပှ့ၤမဲာ်ကးန့ၢ်အါဒီး ဘၣ်ကးခံဘ့ၣ်, အအံၤဘ့ၣ်မးန့ၣ် ပှ့ၤလၢယိၤကီၢ်လီၤ. အအံၤဘ့ၣ်အီၤန့ၣ် ပှ့ၤလၢကီၢ်ချၢ, ကီၢ်ချၢန့ၣ် အတဂ့ၤအါဘၣ်. ပှ့ၤ အမါဘ့ၣ်န့ၣ် မ့ၢ်လဲၤဖဲလဲၣ်သ့ၣ်ညါဘၣ်, အိၣ်ဒၣ်ကးဘိၣ်ခဲလၢာ်လီၤဝဲဒၣ်န့ၣ်. အဃိန့ၣ် ပတဲတၢ်နာ်က့န့ၣ် သုဟံး, မ့ၢ်ကဲသိးယၤယတဲဒၣ်န့ၣ်မး သုဟံးန့ၢ်သ့, သုဟံးန့ၢ်သ့, ယၤန့ၣ် ခီပညီန့ၣ် မၤလၢအဝဲဒၣ် မၤလၢ ဟးသၣ်တကပၤမး, ဟးသၣ်တကပၤပၤနာ်က့ မ့ၢ်ကနၣ်ထံန့ၣ် ဘၣ်ဒိကလီၤ. အဃိန့ၣ် ပှၤလၢအဘၣ်ဒိတၢ်ဒီးဘၣ်ဒိလီၤ. ပှၤလၢ အဃိန့ၣ် ယအဲၣ်ဒိးပာ်ဖျါတၢ်လၢ ယမၤယသးဒ်လဲၣ်ဒ်လဲၣ်နာ်က့န့ၣ် သုမ့ၢ်ဟံးန့ၢ်ယၤ သုမ့ၢ်ဟဲတဲလၢ ယပျုၢ်ယကြီအသ့ ဘၣ်ဆၣ်နာ်က့ ယအိၣ်ဖဲလဲၣ်တကပၤလဲၣ်, ခိၣ်နၢ်ဖဲလဲၣ်တဂၤတဲတၢ်ဘၣ်လဲၣ်, ပှၤလၢယအိၣ်ကျါန့ၣ် ယတဲလၢယအိၣ်လီၤ. ဒီးတပာ်ဘၢမဲာ်ဘၣ် ပျးလီၤမဲာ်သၣ် လီၤဂာ်လၢကျီၢ် လီၤဂာ်လၢ ဆၣ်ဖိကီၢ်ဖိသ့ၣ်ညါဘၣ် ပျးလီၤလီၤ. ပျံၤဘၣ်, ပျံၤဘၣ်, ပျံၤ, အိၣ်ယံၤအဃိန့ၣ်, အိၣ်ယံၤအဃိန့ၣ် ဟီတပျံၤဘၣ်, တဲလၢတပျံၤဘၣ်, နီၢ်နီၢ်န့ၣ်ပျံၤကီလီၤ. အဃိန့ၣ် ယတဲ positive န့ၣ်မး, ယဒွးန့ၣ် တယံာ်လၢၤဘၣ်ဝဲန့ၣ်, တၢ်ခဲလၢာ်လီၤစ့ၢ်ဟီန့ၣ် ယက့ၤလီၤလၢကီၢ်ပယီၤလၢယိၤကီၢ်ဘၣ်, ယက့ၤလီၤယစ့တအိၣ်ဒံးမ့ၢ် အဃိန့ၣ် ယဒွးခဲအံၤန့ၣ် အဝဲဒၣ်ဂ့ၤဂီၤဝဲဒၣ်ဒီးသ့ၣ်ဘီဘိတၢ်လီၢ်အဃိန့ၣ်, မ့ၢ်ထီၣ်ဝဲတဘျီခံဘျီန့ၣ် ယဆိကမိၣ်တယံာ်လၢၤဘၣ်န့ၣ် ကဒံးလီၤ. အဃိန့ၣ် ယတဲအီၤနာ်က့ တၢ်နံၣ်ခံနံၣ်ယက့ၤဒံးဘၣ်အဃိန့ၣ်, ယတဲအီၤဝံၤအလီၢ်ခံဘၣ်သ့ၣ် ဒ့ၣ်လံလီၢ်ခံ, ဒ့ၣ်လံ, ဒ့ၣ်ဆိသ့မး, ဒ့ၣ်ဆိသ့ မ့ၢ်ဒ့ၣ်ဆိလီၤဒီး ယဆိကမိၣ်ဒ် မ့ၢ်မၤဝဲဒီးသ့ၣ်ဘီဘိမ့ၢ် ကဒံးထီၣ် ဒ်လဲၣ်ဒ်လဲၣ်က့ၤ ပတဆၢဘၣ်မး. နာ်က့န့ၣ် တဟါညါအံၤန့ၣ် တၢ်နညိ နၢ်နပှၤဆၢန့ၢ်လၢဘိးစးလိတဂၤတဲဒၣ်, အဃိန့ၣ် ပကပဲာ်ထံနီၤဖးကဒီး, ပကနၣ်လီၤ. မ့ၢ်နံၤလၢအဂ့ၤ ဝဲဒီးတၢ်ယုၢ်ယၤဘၣ်ကဲ ဒီပုၢ်ဒီဝဲၢ်ကမျၢၢ်ဟီၣ်ခိၣ်ဒီတဖျၢၣ် မၤကဲသးဘိးစဒံဂၤ တတဲနံၤလၢအဂ့ၤ ပှဲၤဒီးတၢ်ယူးယီၣ်ပာ်ကဲနီၣ်ထံၣ်ဒီး အဝဲယါဝဲဒၣ်လၢ ခိၣ်ဘီမၤစၢၤတၢ်န့ၣ် မၤစၢၤအတမၤစၢၤအကးကမျၢၢ် အဝဲန့ၣ် အဝဲန့ၣ် ခိၣ်နၢ်လ့ၣ်တဂၤတဲဒၣ် ပကနၣ်ပဲာ်ထံနီၤဖး အဲၣ်ဒိးဒုးသ့ၣ်ညါဘၣ်က့ၤကမျၢၢ် တၢ်အိၣ်သးတၢ်ဟူးတၢ်ဂဲၤ ဘၣ်ဂ့ၤကမၣ်ဂ့ၤတဂၤဒီးတဂၤဒီး ဟီၣ်ခိၣ်ဒီတဖျၢၣ်ဒီး ပဲာ်ထံနီၤဖးဒီး ဆိကမိၣ်သကိးဧါ. အဃိန့ၣ် ခိၣ်နၢ်တဂၤလၢအကတဲလီၤတၢ်န့ၣ် ကဘၣ်တဲဆိနီၤ, တၢ်အတဲတၢ်န့ၣ် အဘၣ်အတဘၣ်န့ၣ် အဝဲန့ၣ် အကစၢ် နနာ်လီၤနသးသ့ဘၣ်, တၢ်လၢနကဲခိၣ်နၢ်နာ်က့ နတဘၣ်ပာ်လၢ နတဲတၢ်န့ၣ်ဘၣ်လံတမ့ၢ်ဘၣ်. အဃိန့ၣ် ဒ်သိးအဝဲတဲဝဲန့ၣ်မ့ၢ် ဘၣ်ဂ့ၤကမၣ်ဂ့ၤန့ၣ် ပဲာ်ထံနီၤဖးလၢအဂ့ၤကတၢၢ်, အဃိန့ၣ် တၢ်နညိကပဲာ်ထံနီၤဖးတၢ်ညါ ယမံၤန့ၣ် စီၤစၢ်လီၤ, ယမိၢ်န့ၣ်ပှၤလၢဖးအါ, ယပၢ်န့ၣ်ပှၤဘျဲးဒဝဲၢ်, ယလဲၤအိၣ်ဖျဲၣ်လၢ သုးက့လွံၢ် ဘျဲးဒဝဲၢ်အတၢ်လီၢ်တၢ်ပၢနီၤ, နာ်က့ ယဟဲက့ၤထီၣ်က့ၤမုၢ်တနံၤတုၤလၢ သကူၣ်ဃၢကၠနဒါအဂီၤထံး, ဒီး ယဆိကမိၣ်လၢ ယတၢ်တိာ်သးလၢယဆိကမိၣ်လၢတမ့ၢ်လၢယဟဲက့ၤဂုာ်ဟီၣ်ခိၣ်ကပၤဘၣ်, ဟဲက့ၤဂုာ်ပှၤတၢ်လီၢ်တၢ်ကျဲဘၣ်, ယဟဲက့ၤ ကဒုးဝဲဒၣ် အာဏာရှင် အာဏာယူ လၢအမၤတရီတပါဝဲဒၣ် အထံဖိကီၢ်ဖိ, မၤနၢၤအထံဖိကီၢ်ဖိဒူၣ်န့ၣ်, ယတၢ်တိာ်ဂၤန့ၣ်အိၣ်ယါန့ၣ်မး. အဃိန့ၣ်နီၤ တၢ်လၢပကဲပှၤကညီတကလုာ်န့ၣ်ဒ်လီၤ. ခဲအံၤန့ၣ် အဝဲဟဲက့ၤထီၣ်လၢ သုးခိၣ်နဒါအိၣ်ပာ်န့ၣ် ခီပညီဟဲက့ၤထီၣ်ဒီး ဘၣ်စံးဘၣ်ကတိၤကအိၣ်ဝဲလီၤ. ဘၣ်စံးဘၣ်ကတိၤလီၤ တၢ်လၢပှၤကညီန့ၣ်, တၢ်ယဖျီသပၢၤ ယဖျီယကစၢ်သပၢၤမး ယတဲနၤပှၤတဲယၤဒံး, ပှၤတဲလၢယပျုၢ်အယတြီ နပျုၢ်နဖျီၣ်သပၢၤဒ်ဒ်န့ၣ် ပသပၢၤဝဲဖီဝဲ ဒီးသ့ၣ်ညါသပၢၤဒီးဖီဝဲဒၣ်ပှၤ သ့ၣ်ညါဝဲလဲၣ်နီၤ ပတၢ်မိၣ်ဖျီၣ်သးဒီးပဖျီၣ်န့ၣ် အဃိန့ၣ် ခဲအံၤန့ၣ် ပထံၣ်ဘၣ်လၢ ပသုးခိၣ်ဟဲက့ၤနီၤ ဟဲက့ၤန့ၣ်မ့ၢ်တၢ်သးခုလံ ဟဲက့ၤန့ၣ်မ့ၢ်တၢ်သးခုလံနီၤ ပဝဲပှၤကညီသ့ၣ်တဖၣ်န့ၣ် ပအဲၣ်ဒိးလၢတၢ်ဃူတၢ်ဖိးနီၤ ပအဲၣ်ဒိးပာ်ဖှိၣ်လိာ်သး မ့ၢ်ပာ်ဖှိၣ်လိာ်သးန့ၣ် တၢ်စံးတၢ်ကတိၤနီၤ တၢ်စံးတၢ်ကတိၤဒ်သိးလၢ ကဲသိး ဘိၣ်စၢ်လိၣ်ပာ်ဖျါဝဲအသိးန့ၣ် မ်ပသုတထံၣ်ကမၣ် ထးခိၣ်ပူၤန့ၣ်သုတဟးထီၣ်တဂ့ၤနီၤ တၢ်န့ၣ်တဂ့ၤဘၣ် တၢ်န့ၣ်မ့ၢ်ဟးထီၣ်န့ၣ်မး တၢ်န့ၣ်န့ၣ် ကလီၤဖးဒီးအသီတဘျီ ကသ့ၣ်ဖးဒီးအသီတဘျီနီၤ လၢပခိၣ်ပနၢ်ကျါလၢပှၤလၢ ယဆိကမိၣ် ဘိၣ်စၢ်လိၣ် အတၢ်ပာ်ဖျါအံၤန့ၣ် တၢ်ကတိၤဟးထီၣ်ဝဲန့ၣ် ကဘၣ်မ့ၢ်ဖးစတံလီၤ. ဖးစတံမ့တမ့ၢ်ဘၣ်န့ၣ် NCA တဂၤဂၤလီၤ. အဃိန့ၣ် ဘၣ်သ့ၣ်သ့ၣ် ပခိၣ်ပနၢ်လၢ ပယူးယီၣ်ပာ်ကဲအီၤသ့ၣ်တဖၣ်န့ၣ်နီၤ တၢ်ကတိၤသ့ၣ်ဒ်အံၤန့ၣ် ပလီၢ်သုသးမး ပဝဲကမျၢၢ်သ့ၣ်တဖၣ်စ့ၢ်ကီး တၢ်ပကတိၤဒ်အံၤပလီၢ်သုသးနီၤ ဒ်သိးသုတကဲထီၣ်တၢ်လီၤမုၢ်လီၤဖးနီၤ ခီပညီန့ၣ် ပဟဲက့ၤလံဒီး ပဘၣ်သးခု ပဘၣ်ဟ့ၣ်ဂံၢ်ဟ့ၣ်ဘါနီၤ တၢ်ကတိၤလၢအမၤသ့ဖးတၢ်လၢန့ၣ် တၢ်ကတိၤဒ်န့ၣ်သ့ၣ်တဖၣ်န့ၣ် မ့ၢ်တၢ်ကတိၤလၢအမၤသ့ဖးတၢ်လီၤ. ဟီၣ်ခိၣ်န့ၣ် ယကတဲမ့ၢ်နီၤ ဖးစတံမ့ၢ်နမ့ၢ်တဲဘၣ်ဖုးတၢ်ကတိၤဝဲအံၤန့ၣ် ပဝဲပှၤကညီသ့ၣ်တဖၣ်န့ၣ် ပဟဲကီၢ်ချၢဒီဒူၣ်နီၢ်နီၢ် ပဟီၣ်ခိၣ်အိၣ်က့ၤ ယတၢ်လီၢ်အိၣ်က့ၤ ယတၢ်လီၢ်တဖၣ်န့ၣ် ယတသးလီၢ်လၢၤဘၣ် ယတသးလီၢ်လၢၤဘၣ်. အဃိန့ၣ် ပာ်ကဲသိးလၢ အကဲယတၢ်မး ဒီးပှၤဟဲကီၢ်ချၢဒီဒူၣ် ဟီၣ်ခိၣ်အတၢ်အိၣ်ဒီဒူၣ်လီၤ. နာ်က့န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ဟ့ၣ်နီၤလိာ်သး ပာ်ကဲသိးလၢ ပထးခိၣ်လၢအထီၣ်ပှၤကညီန့ၣ် ဟီၣ်ခိၣ်ဝဲန့ၣ် နမ့ၢ်ပတၢ်ကိးဂၤဒဲးလီၤန့ၣ် ပာ်ဒ်န့ၣ် ဟးတဲဒၣ်ယၤန့ၣ်တဂ့ၤနီၤ ဖးစတံ ယဆိကမိၣ်ဖးစတံလီၤ. ဖးစတံမ့တမ့ၢ်ဘၣ်န့ၣ် ဘီကံၣ်သူဧါ မ့တမ့ၢ်ဘၣ်န့ၣ် NCA လၢ NCA ပာ်လီၤ. ပဝဲဒၣ်ကီၢ်သူလ့ၤခိၣ်နၢ်လၢ အအဲၣ်တၢ်မ့ၢ်တၢ်တီတလးမ့ၢ်တၢ်ကတိၤဒ်ယဆိကမိၣ်တတဲဘၣ်. ယသ့ၣ်ညါလၢ ပသုးခိၣ်ဘိၣ်စၢ်လိၣ်ဟဲက့ၤထီၣ်န့ၣ် ပကတဲမး မ့ၢ်တၢ်သူၣ်ခုသးခု ပှၤကဟ့ၣ်ဂံၢ်ဟ့ၣ်ဘါလီၤ. ယဆိကမိၣ်တၢ်ကတိၤဒ်ပှၤတတဲဘၣ်. အဃိန့ၣ် မ့ၢ်တဲဘၣ်ဒီး မ့ၢ်ကတဲ မ့ၢ်တဲဘၣ်ဒီးဃ့ပျၢ်လီၤက့ၤသးတၢ်ကမၣ် ဘၣ်မနုၤလဲၣ် ပကဘၣ်ပျၢ်လီၤသးတၢ်ကမၣ် ခဲအံၤန့ၣ် ပကဘၣ်အိၣ်ဃူအိၣ်ဖိးဘၣ်လံ. အဃိန့ၣ် တဲလၢ သုတအိၣ်ဃူ ယတဲလၢသုပအိၣ်ဃူအိၣ်ဖိးဘၣ်လံ ယၤဒီးယမါနမါတအိၣ်ဃူအိၣ်ဖိးဒံးဘၣ် ခဲအံၤတုၤမုၢ်မဆါန့ၣ် ပှၤကညီဒ်သိးသိးလီၤ အိၣ်ဃူအိၣ်ဖိးတန့ၢ်နီတဘျီလၢၤဘၣ်. အဃိန့ၣ် အဲၣ်ဒိးတဲမး ပခိၣ်ပနၢ်ဒ်သိး ဘိၣ်စၢ်လိၣ် သ့ၣ်တဖၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. မ့တမ့ၢ်ပှၤသ့ၣ်တဖၣ်လၢ ကအဲၣ်ဒိးတုၤဆၢပယီၤဘၣ်န့ၣ် လ့ၤတက့ၤအတဟဲက့ၤဘၣ်. သုပှၤကညီတလး သုတဃူတဖိး မုၢ်ဂၤကဟဲက့ၤမၤဃုာ်သုလဲၣ်. အဃိန့ၣ် ဒ်သိးအဝဲအတဲဝဲအိၣ်တဘီ ပယီၤဒ်မ့ၢ်သးလီထံကီၢ်မ့ၢ် မ့ၢ်ပှၤကညီထီၣ်ပၢဒၣ်န့ၣ် ဘၣ်နၤတခါန့ၣ် ပှၤကညီထီၣ်ပၢမ့ၢ် တပျၢ်ဖိ အဃိန့ၣ် တၢ်သုးတၢ်ကျဲၤန့ၣ် ခီပညီပှၤသုးဝဲလၢအပတီၢ်ပတီၢ်ပတီၢ်မး အဃိန့ၣ် ဆၢကတီၢ်ခဲအံၤန့ၣ် တၢ်ဃူတၢ်ဖိးတဒၣ်န့ၣ် ပှၤတဟ့ၣ်ပှၤပကီၢ်ဒံးဘၣ်, တၢ်ထံတၢ်တီတဟ့ၣ်လီၤပှၤဒံးပကီၢ်ဒံးဘၣ်. အဃိန့ၣ် ပဘၣ်သးမံလီၤ. အဃိန့ၣ် ခဲအံၤန့ၣ် ပဘၣ်ထိၣ်ဃူထိၣ်ဖိးလိာ်သး ထိၣ်ဃူထိၣ်ဖိးလိာ်သးဝံၤမး ပကမၤန့ၢ်ကီၢ်န့ၢ်လၢခံ ပှၤ မ့မ့ၢ်ဘၣ်ဃု နာ်က့ယၤက့ နီၤလီၤသး ခွဲးတဘၣ်လၢၤဘၣ်. အဃိန့ၣ် သုးက့တဘ့ၣ်ဒီး အကီၢ်ခိၣ်တဂၤ သုးက့တဘ့ၣ်ခိၣ်ကိၣ်တဂၤမၤပှဲၤဘၣ်. အဃိန့ၣ် ယဲနာ်က့ သုမ့ၢ်မၤကီၢ်ခိၣ်တဂၤ ယကက့ၤကဲကီၢ်ခိၣ်တဂၤယဲ. အဃိန့ၣ် ပကကနၣ်ကဒါက့ၤလၢအဝဲဘၣ်ဃးလၢ ယကတဲလၢအပှဲၤလီၤမးနီၤ, ယတဲဝံၤတနီၤလံ, လၢအဝဲ ဖးစတံန့ၣ် ဖးကျီဂၤန့ၣ်, အတဲဒၣ်မဟါန့ၣ် ယကဟံးန့ၢ်အပှဲၤတခါ ယကတဲက့ၤ အိၣ်တခါ, ယတၢ်မိၣ်သးတဲတၢ်ခါန့ၣ်, ဘၣ်မနုၤလဲၣ် ယခီဖျိဘၣ်မး. ဒ်သိးမုၢ်ဂီၤ ယပုၢ်ဒါတဲသုလီၤ, သးဂ့ၢ်ကီန့ၣ်အိၣ်ဒၣ်လၢ ပကတဲလၢဝဲ ပကကဲထီၣ်တၢ်ဒုးတၢ်ယၤနီတဘျီပဟီၣ်ဖိ, ပှၤအိၣ်လၢအသါလီၤ ပှၤဟဲတုၤလၢတဲထီၣ်မ့ၢ်ဧါ, ဖိဖီၣ်ဘီဖးလၢယၤ, တဲဝဲဒၣ်တခါဃီလၢခိၣ်ဘီခးတၢ်ယၤ ခိၣ်ဘီမၤစံၣ်သုဘၣ်နီၤ. ယဆိကမိၣ်န့ၣ် တၢ်လၢ positive ယၢၤထီၣ်တၢ်ခိၣ်ဘီဘီခဲအံၤန့ၣ် နိုင်ငံရေးနီၤ, တၢ်န့ၣ် နိုင်ငံရေး တဲကမၣ်တဂ့ၤ, တဲကမၣ်န့ၣ် ဘၣ်မနုၤတၢ်လၢ ခိၣ်ဘီဘီန့ၣ် လၢခိၣ်ဘီဘီအဃိန့ၣ် တၢ်လီၤမုၢ်လီၤဖး, တဲကမၣ်တဂ့ၤ, တဲကမၣ်တဂ့ၤ. ပှၤဝဲအံၤန့ၣ် အခိၣ်နူာ်စံၣ်, ယၢၤထီၣ်ခိၣ်ဘီဘီခဲအံၤန့ၣ် ကက့ၤဒိး ကက့ၤဂံၢ် ခီပညီန့ၣ် ကက့ၤမၤကဘုၣ်ထီၣ်က့ၤတၢ်လၢအပူၤကွံာ်သ့ၣ်တဖၣ်န့ၣ်, အဃိန့ၣ် ခိၣ်ဘီဘီစံးတၢ်န့ၣ်နီၤ ပှၤ ပကတဲယၤလဲၣ် ပှၤလၢအအိၣ်လၢခိၣ်ဘီန့ၣ် အသူၣ်ဂ့ၤအသးဝါအိၣ် ဘၣ်ဆၣ်နာ်က့ခီဖျိလၢ လဲၤကမၣ်ကျဲနီၤ ခိၣ်ဘီကဲသိးအသးဒ်သိးဖါစတံလၢန့ၣ်န့ၣ် နပိာ်ဘၣ်အခံန့ၣ် နကမၣ်လီၤမး. အဃိန့ၣ် အတဲဝဲဒၣ်ခိၣ်ဘီတမၤစံၣ်ဘၣ်နီၤ, ခိၣ်ဘီတမၤစံၣ်ဘၣ်အခါန့ၣ် ယမ့ၢ်က့ၤတဲက့ၤဒီး နီၢ်ပကတဲလီၤ ခီပညီဘၣ်ဃးဒီးဖါစတံတဲဝဲအဃိန့ၣ်ဒီး ပကတဲလီၤ ခိၣ်ဘီဘီလၢအသူၣ်က့ၣ်သးက့ၣ်, သူၣ်က့ၣ်သးက့ၣ်လၢ အဒုးအိၣ်ထီၣ်တၢ်ကရၢကရိအံၤဒီး အသးတလီၤဒ်သိးတၢ်အဒုးအိၣ်ထီၣ်တၢ်ကရၢကရိ အသးလီၤလၢပယီၤန့ၣ်မး, ဒ်သိးဖါစတံန့ၣ် လၢညါန့ၣ် ခိၣ်ဘီတမၤစံၣ်ယၤ ယဲယဲယစံၣ်ဒ်ယစံၣ်ကီးလၢခိၣ်ဘီဘီအဃိလီၤ. ခိၣ်ဘီဘီအဃိ, ယစံၣ်လၢခိၣ်ဘီဘီအဃိလီၤ. ယတဲဘူး, ဘၣ်မနုၤအဃိလဲၣ်န့ၣ် ပဟဲတုၤလၢယိၤကီၢ်လံန့ၣ် တဘျီတခီၣ် ခိၣ်ဘီဟဲဃီၤတုၤဒံး, ဖဲန့ၣ်ခါန့ၣ် ပဖိသၣ်လဲၣ် ဖဲပှၤတဲဝဲတၢ်ကတိၤလီၤနံၤခါန့ၣ် နီၢ်နီၢ်န့ၣ် ယနီၣ်ဘၣ်ဒံး, ဖဲလီၤယတၢ်လီၢ်လီၤ. ပှၤမုၢ်ဘှၢ်ဟးတီဆါ ခိၣ်ဘီဘီန့ၣ်, တဘၣ်တဲလၢခိၣ်ဘီဘီတဂ့ၤ, ခိၣ်ဘီဘီအဃိမးန့ၣ် ပှၤစံၣ်ဒံး. အဃိန့ၣ် ခီပညီန့ၣ် ပှၤမုၢ်ဘှၢ်ဟးတီဆါခိၣ်ဘီဘီ, ခိၣ်ဘီဘီဒီး ပှၤဆိကမိၣ်သးခိၣ်ဘီဘီမး ပှၤစံၣ် ဒ်လဲၣ်ဂ့ၤ ဒ်လဲၣ်ဂ့ၤ ယနၢ်ပၢၢ်လံနီၤ. တၢ်လၢပှၤကညီန့ၣ် အဂ့ၤအိၣ်အအၢအိၣ်, လၢ ခိၣ်ဘီဘီအကျါနာ်က့ အဂ့ၤအိၣ်အအၢအိၣ်, လၢ BGF အကျါနာ်က့ အဂ့ၤအိၣ်အအၢအိၣ်, လၢကီၢ်သူလ့ၤအကျါန့ၣ် အဂ့ၤအိၣ်အအၢအိၣ်, လၢဟံၣ်ဖိဃီဖိအကျါမးန့ၣ် အဂ့ၤအိၣ်အအၢအိၣ်ဒံး, လၢယပူၤမးန့ၣ် အဂ့ၤဘျီဘျီအအၢဘျီဘျီဒံး. အဃိန့ၣ် တၢ်အဂ့ၤအအၢန့ၣ် အိၣ်လၢပှၤကျါကိးဂၤဒဲးလီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤ, ယအဲၣ်ဒိးဟ့ၣ်ပလီၢ်သု ဘၣ်ဃးခိၣ်ဘီဘီန့ၣ် တလိၣ်တဲလၢၤ, တဲက့ၤဘၣ်ဃးလၢ ပဝဲဒၣ်ကီၢ်သူလ့ၤလီၤ, ပကသူလၢကီၢ်သူလ့ၤလီၤ, ကီၢ်သူလ့ၤ ပဝဲပှၤကညီ, န့ၣ်မး, မ့မ့ၢ်ဖါစတံဒီး ဖါစတံဝံၤလီၤ. မ့ၢ်အဲၣ်ဒိးတဲဖါစတံန့ၣ် ဖါစတံ, မ့ၢ်အဲၣ်ဒိးတဲ မီၤဆံသူးန့ၣ် မီၤဆံသူး BGF BGF, DKBA န့ၣ် မ့ၢ်အဲၣ်ဒိးတဲန့ၣ် တလိၣ်ယၢၤထီၣ် DKBA, တၢ်န့ၣ်ပှၤကညီအဂ့ၤအိၣ်အအၢအိၣ်, အဃိန့ၣ် ပကဘၣ်တဲ ပဲာ်ထံနီၤဖးမူမူနီၢ်နီၢ်, အဃိန့ၣ် ဖါစတံယၢၤထီၣ်ဝဲဒၣ်ခိၣ်ဖၢဘီန့ၣ်နီၤ, တၢ်န့ၣ်ထံရူၢ်ကီၢ်သဲး သုတသ့ၣ်ညါဘၣ်, သုတသ့ၣ်ညါဘၣ်, တနံၤညါသ့ၣ်ညါ, ခဲအံၤန့ၣ် အဝဲယၢၤထီၣ်ခိၣ်ဖၢဘီ ပှၤမ့ၢ်တဲခိၣ်ဖၢဘီန့ၣ် ပှၤလၢ ပှၤကညီ ခီပညီန့ၣ် ပှၤကညီလၢအတူၢ်လိာ် အိၣ်ခိၣ်ဘီဘၣ်ဃးတၢ်ဘူၣ်တၢ်ဘါနီၤ, တၢ်တကျါန့ၣ် တလိၣ်တဲဘၣ်, တဂ့ၤဘၣ်, ဘၣ်လဲၣ် ကမျၢၢ်န့ၣ် ပကဘၣ်ထိၣ်ဃူထိၣ်ဖိးလီၤပသး နၢ်ပၢၢ်ဧါ ဖါစတံ, အဃိန့ၣ်ယါ ပကဘၣ်တဲကွၢ်တဲကွၢ်ဃီလီၤ, ပတဲတဲတဲကကမူၤကမၣ်အဃိန့ၣ် အီၣ်အူသူၣ်ကတိၤဆိကမိၣ်တဲဒီးကွၢ်တဲ, အဃိန့ၣ် ဖါစတံမ့ၢ်တဲကွၢ်အပှၤဂၤအံၤ မၤမၤမၤလၢကက့ၤလီၤ, ယကကနၣ်နကကၠီအံၤလီၤ, ယကနၣ်ဝဲ ဖါစတံ အီ ဒ့ၣ်လံမး မၤယကက့ၤလီၤ, ယတပျံၤနၤဘၣ် နာ်က့န့ၣ် ယပျံၤနကျိဝဲ, နကျိဒီးယပျံၤနၤ, တၢ်ယခးကျိတသ့မ့ၢ်, အဃိန့ၣ် ပကတဲဘၣ်စၢၤပှဲၤလီၤ, သုထံၣ်လိာ်သးဒီးယၤန့ၣ် သုကနၣ်ဟံးန့ၢ်တၢ်ကတိၤတသ့ဘၣ်, တၢ်လၢယၤန့ၣ်, တၢ်လၢယၤန့ၣ် ကွၢ်ယတၢ်မိၢ်အူယိာ်သးလီၤ, နာ်က့ဒီးယဆိကမိၣ် တၢ်လၢ အဖျၢၣ် 100 ကျါ ယတဲဒုးကအိၣ်အဖျၢၣ် 100 ညါက့မး, ကအိၣ်အမံၤဒွးတဖျၢၣ်ဖိတဖျၢၣ်ဖိန့ၣ် အၢသံအါသံဖျၢၣ်ဆံး, အဝဲန့ၣ် ယဆိကမိၣ် အလုၢ်အပှ့ၤကအိၣ်အဖျၢၣ်ဖျၢၣ်ယဂၤ, မ့ၢ်တအိၣ်နီတဖျၢၣ်ဘၣ်ဒီးဝံၤလီၤယၤ. Okay, bye bye. တဲအါဟုကကမူၤကမၣ် တဲဘူၣ်အါဘၣ်, ဘၣ်ဃးထံရူၢ်ကီၢ်သဲးန့ၣ် ပှၤ အသဟီၣ်ဆူၣ်ဒိၣ်မး အဃိန့ၣ် အဲၣ်ဒိးဟ့ၣ်ပလီၢ်သုလီၤလၢ အဲၣ်ဒိးတဲလီၤလၢ ယဲဒၣ် ဘူၣ်စၢ်လိဒုး ပသုတၢ်ကတိၤယသးပာ်ဖျါန့ၣ် မ့ၢ်ခိၣ်နၢ်လၢ အိၣ်ဒီးအလုၢ်အပှ့ၤမး, တဲဒၣ်န့ၣ် အိၣ်ထဲတၢ်အဲၣ်လီၤ တဲဒၣ်န့ၣ်, ပကဘၣ်အဲၣ်လိာ်ကွံလိာ်သး ပတၢ်ကတိၤဒ်ပတကြၢးတဲဘၣ် အဝဲန့ၣ် တၢ်လၢခိၣ်နၢ်န့ၣ် ကဘၣ်တဲန့ၣ်, မၤယဲသိး positive ဟူးထီၣ်ဘျီဃီဒီး လၢတၢ်ကပၤဒီး တဲလီၤဒီး နကနၣ်ဝဲဒီး အလဲၤနုာ်လီၤလၢနသးပူၤန့ၣ် အဝဲဒၣ် အလဲၤနုာ်လီၤဘျဲဘျဲလီၤမး အဝဲအကံၢ်ကွံဖဲနသူၣ်နသး တၢ်ညိတတဲဘၣ်အိၣ်တကဲလၢၤဘၣ်, အဃိန့ၣ် ဘၣ် မ့ၢ်ကွဲးလၢတၢ်သးဝံၣ်အီၤတလၢတပှဲၤဘၣ်ဒီး ဘၣ်တဲမး, တဲမၤသးလၢပှဲၤဒိၣ်ယဲၢ်မး, တဲဝံၤဘၣ်ဝံၤလီၤ. Okay, bye bye, see you ပထံၣ်လိာ်သးလၢခံဒီး.